Hello, hello ကိးဂၤဒဲး, တနံၤညါအံၤန့ၣ် လါ July 26 သီန့ၣ် 2021, မ့ၢ်ဝဲဒၣ် Monday မုၢ်ဆါဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤဒီးခဲအံၤန့ၣ် ယအဲၣ်ဒိးဒုးသ့ၣ်ညါသုတၢ်ကစီၣ်အမုာ်အဆိကတၢၢ်နီၤ. သုဝဲလၢအဟ့ၣ်လီၤဝဲဒၣ်သိၣ်မၤဘူၣ်လၢအဝဲန့ၣ် ယစုပူၤန့ၣ် အိၣ်ဝဲဒၣ်လၢအဂၤလၢအကယၤသ့ၣ်တဖၣ်နီၤ. ဒီးခဲအံၤန့ၣ် ယထၢဖှိၣ်က့ၤဝဲဒၣ်သုမံၤသ့ၣ်တဖၣ်လံနီၤ, ယဒိဝဲဒၣ်လံဝံၤလံ ဘူးကဝံၤလံ, မ့ၢ်ဝံၤလၢာ်န့ၣ် ယကဖးဒုးသ့ၣ်ညါနီၤ, ယကဖးဒုးသ့ၣ်ညါထဲအမံၤလီၤနီၤ. ဘၣ်မနုၤဃိလဲၣ် ပမ့ၢ်ဖၢနုာ်ဝဲဒၣ်တၢ်ဂ့ၢ်ရ့ဒိၣ်အိၣ်လၢအဝဲန့ၣ် ပတအဲၣ်ဒိးဖၢနုာ်ဝဲဒၣ်စ့နီၣ်ဂံၢ်သ့ၣ်တဖၣ်ဘၣ်နီၤ. အဃိသတးန့ၣ် ဘၣ်ဆၣ်ဒီးအဝဲန့ၣ် တၢ်ဂ့ၢ်တၢ်ကစီၣ်လၢအမုာ်န့ၣ်နီၤ လၢယထၢဝဲဒၣ်သိၣ်မၤဘူၣ်အခီၣ်ထံးန့ၣ် လၢဒိခိၣ်သၣ်ဂီၢ်မ့ၢ်ဧါနီၤ, လၢပကမၤလီၤဝဲဒၣ်ဒိခိၣ်သၣ်ဂီၢ်အဃိသတးန့ၣ် ခဲအံၤန့ၣ် တၢ်ကစီၣ်အမုာ်န့ၣ်နီၤ ဒိခိၣ်သၣ်လၢပသးလီန့ၣ်နီၤ ဟဲတုၤဝဲလံနီၤ, ဟဲတုၤဝဲလံ ဒီးယၤဒုၣ်စ့ၢ်ကီးတုၤနီၤ, ဒိခိၣ်သၣ်ဒီးယၤဒုၣ်နီၤ, ဒိခိၣ်သၣ်မ့ၢ်အိၣ်ဒီးယၤဒုၣ်မ့ၢ်တအိၣ်တသ့ဘၣ်. အဃိသတးန့ၣ် ဒိခိၣ်သၣ်ဒီးယၤဒုၣ်န့ၣ် ဒိးန့ၢ်ဘၣ်လံနီၤ. အဃိသတးန့ၣ် တံာ်တာ်ဝဲဒၣ်လၢအလါသ့ၣ်တဖၣ် ဘၣ်မနုၤဃိလဲၣ်နီၤ ဒ်တဲတ့ၢ်အသိးလီၤ တမ့ၢ်ဝဲဒၣ်ပပှ့ၤအီၤသကါလိဖိတၢ်ဖိဘၣ်နီၤ. အဃိသတးန့ၣ်နီၤ တံာ်တာ်ဝဲဘၣ်ဆၣ်ဒီးနီၤ ပဒိးန့ၢ်ဘၣ်လံနီၤ. အဃိန့ၣ်မ့ၢ်ဝဲဒၣ်တၢ်သးခုနီၤ, ဒီးသုဝဲလၢအဟ့ၣ်ဝဲဒၣ်သိၣ်မၤဘူၣ်သ့ၣ်တဖၣ်နီၤ သုခီကွၢ်လၢ်နီၤ, မ့ၢ်ပဟ့ၣ်လီၤသိၣ်မၤဘူၣ်သ့ၣ်တဖၣ်အံၤ အလဲၤတုၤကီၢ်စ့ဧါ အကဲထီၣ်လိၣ်ထီၣ်ကီၢ်စ့ဧါနီၤ, အကဲထီၣ်လိၣ်ထီၣ်လံနီၤ, ဒီးဒိခိၣ်သၣ်တုၤလံ အဃိသတးန့ၣ် တယံာ်ဘၣ်န့ၣ် ပယီၤသုးကအီၣ်ဘၣ်ခီနီလီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါနီၤ. ဒီးဆူညါတခါန့ၣ်နီၤ သိၣ်မၤဘူၣ်လၢယစုပူၤန့ၣ်အိၣ်ဒံးနီၤ, ယလဲၤဝဲဒၣ်လၢအဝဲန့ၣ် South Dakota အဝဲန့ၣ် ပှၤထူပြၢဘီခါန့ၣ်နီၤ, ဒိးန့ၢ်ဘၣ်ဒၣ်သိၣ်မၤဘူၣ်တခါန့ၣ်နီၤ, အိၣ်ဒီးအဝဲန့ၣ် ယလဲၤဝဲဒၣ်လၢ Lincoln, Nebraska စ့ၢ်ကီးနီၤ, သုဝဲလၢထၢနုာ်သိၣ်မၤဘူၣ်သ့ၣ်တဖၣ်နီၤ, သိၣ်မၤဘူၣ်န့ၣ်အိၣ်နီၤ, ဒီးအဝဲန့ၣ် သိၣ်မၤဘူၣ်လၢအအိၣ်ပာ်စၢၤအိၣ်စ့ၢ်ကီးဝဲဒၣ်တမၢ, အဃိသတးန့ၣ် သိၣ်မၤဘူၣ်န့ၣ် အစှၤကတၢၢ်န့ၣ် လၢစုပူၤန့ၣ် ကအိၣ်ဝဲဒၣ်သၢမၢ သၢမၢဘူးထီၣ်လၢလွံၢ်မၢထဲန့ၣ်နီၤ. ဒီးယအဲၣ်ဒိးဒုးသ့ၣ်ညါသုနီၤ, သိၣ်မၤဘူၣ်လၢယထၢန့ၣ် ယဲၢ်ဆံမျးကယၤနီၤ, ယဲၢ်ဆံမျးကယၤစံးတၢ်န့ၣ် တဝၢ်န့ၣ် ကလဲၤဝဲဒၣ်လၢ တၢ်ဒီသဒၢနီၤ. အဃိသတးန့ၣ် ပကပှ့ၤဒိခိၣ်သၣ်ကီၢ်လံၤလီၤအသးသ့ၣ်တဖၣ်န့ၣ်နီၤ, ဒီးအဘူးကတၢၢ်န့ၣ်နီၤ သရၣ်မုၣ်တဂၤဝဲကက့ၤလီၤဝဲဒၣ်နီၤ, ကက့ၤလီၤအဝဲန့ၣ် သုးက့ယဲၢ်လိာ်ဘၣ်ဝဲဒၣ်တၢ်ကပှ့ၤဝဲဒၣ်အဝဲန့ၣ် ကီၢ်လံၤနီၤ, အဝဲန့ၣ် လၢဖိပြံနီၤ, လၢတၢ်ကခးထိၣ်ဖိလံၣ်ဖိအဂီၢ်အဃိသတးန့ၣ်နီၤ, ယကဟ့ၣ်လီၤဝဲဒၣ်ဖဲဖဲန့ၣ်နီၤ, သိၣ်မၤဘူၣ်တနီၤ ယကဟ့ၣ်လီၤဝဲဒၣ်, ဒီးအဝဲန့ၣ်ဖိၣ်ဃဲကၠိဒီးပှၤဘၣ်ကီဘၣ်ခဲနီၤ, လၢကရံၣ်နံၣ်ကညီဖိ လၢကရံၣ်နံၣ်ကီၢ်စဲၣ်မ့ၢ်ဂ့ၤ ဒီးလၢသုးက့သၢမ့ၢ်ဂ့ၤနီၤ, တၢ်မၤစၢၤအဂီၢ်န့ၣ် ယကဟ့ၣ်လီၤဝဲဒၣ်နီၤ. အဃိသတးန့ၣ် ကလဲၤလီၤဝဲဒၣ်လၢဘၣ်ကီဘၣ်ခဲနီၤ, ကလဲၤလီၤဝဲဒၣ်လၢပကပှ့ၤဝဲဒၣ် တၢ်ဒီသဒၢအဂီၢ်တနီၤ ဘျီဒ်န့ၣ်နီၤ, ခဲခဲအံၤန့ၣ် project ဝဲဒၣ်တခါနီၤ, လၢအပူၤကွံာ်တယံာ်ဒံးဘၣ်န့ၣ်နီၤ, အဝဲန့ၣ် ခိၣ်နၢ်တဂၤလၢသးဝါခါလီၤ ယ live လီၤတဘျီနီၤ, အဝဲတဲလီၤဘၣ်ဃးဝဲဒၣ်လၢ ပလိၣ်ဘၣ်ဝဲဒၣ်တၢ်ဆါဟံၣ်နီၤ, တၢ်ဆါဟံၣ်တအိၣ်ဘၣ်နီၤ, အဃိသတးန့ၣ်နီၤ ပှၤကညီမ့ၢ်ဘၣ်ဒိဘၣ်ထံး ဆူးကံဆါဘီန့ၣ်နီၤ, ကဲထီၣ်ဝဲဒၣ်တၢ်ကီတၢ်ခဲဒိၣ်မးနီၤ, လီၤဆီဒၣ်တၢ်လၢနီၤ ပသုးမုၢ်သံၣ်ဘိသ့ၣ်တဖၣ်မ့ၢ်နီၤ, အဃိသတးန့ၣ်နီၤ လိၣ်ဘၣ်ဝဲဒၣ်အဝဲန့ၣ် တၢ်ဆါဟံၣ်ကဒုးအိၣ်ထီၣ်ဝဲဒၣ် clinic နီၤ, အဃိသတးန့ၣ် ယအဲၣ်ဒိးဝဲန့ၣ် ဃုစၢၤန့ၢ်ဝဲဒၣ်သိၣ်မၤဘူၣ်လၢတၢ်တခါန့ၣ်, အဃိသတးန့ၣ်မ့ၢ်နီၤ, အဝဲန့ၣ် ယကဘၣ်မၤဒ်လဲၣ်ဟီဒ်န့ၣ်နီၤ, ယကတၢၣ်ပီၣ်သကိးဝဲဒၣ်လၢသူၣ်က့သးပှၢ်တနီၤနီၤ, ဒီးအဝဲန့ၣ် ခဲမုၢ်ဆ့ၣ်တနံၤမး ယကပာ်လီၤဝဲဒၣ် contact information ဒီးသုးက့သးပှၢ်တနီၤလၢသုအိၣ်လၢ community ပူၤ လၢသုအဲၣ်ဒိးဟ့ၣ်ကူၣ်ဟ့ၣ်ဖးန့ၣ်နီၤ, သုကိးယၤကသ့အဂီၢ်နီၤ, ဒီးအဂၤတမံၤန့ၣ်နီၤ, တၢ်ကမၤဝဲဒၣ်မၤထူရၤမုၢ်နံၤလၢ မၤထူရၤမုၢ်နံၤလၢအဝဲန့ၣ် Omaha, Nebraska န့ၣ် ယကလဲၤစ့ၢ်ကီးနီၤ, ယကလဲၤစ့ၢ်ကီးအဃိသတးန့ၣ် ခိၣ်နၢ်လၢအကရၢကရိတၢ်မ့ၢ်နီၤ, အဝဲန့ၣ် အဝဲမ့ၢ်ဘၣ်သးအီၤဒ်န့ၣ် ယထၢတိၢ်မၤဘူၣ်မ့ၢ်န့ၢ်အီၤဒ်န့ၣ်နီၤ, ယအဲၣ်ဒိးဟ့ၣ်လီၤဝဲဒၣ်လၢ clinic တခါန့ၣ် အဝဲသ့ၣ်လိၣ်ဘၣ်ဝဲဒၣ်သပှၢ်လီၤ တၢ်ကဒုးအိၣ်ထီၣ်ဝဲဒၣ်တၢ်ဆါဟံၣ်ဒၢဖိတခါအံၤနီၤ, အဃိသတးန့ၣ် ယအဲၣ်ဒိးဒုးသ့ၣ်ညါတခါနီၤ, ဒ်န့ၣ်အသိးလၢ Saint Paul စ့ၢ်ကီး တၢ်ကမၤဝဲဒၣ်အဝဲန့ၣ် မၤထူရၤမုၢ်နံၤန့ၣ်နီၤ, company လၢယမၤတၢ်န့ၣ် အဲၣ်ဒိး sponsor ဝဲနီၤ, ယကိးလဲၤလူၤသရၣ်သးခုနီၤ, သရၣ်တၢ်မၤအါသ့ၣ်ညါဘၣ် သရၣ်စံးဆၢယၤဒံးဘၣ်, အဃိသတးန့ၣ် အဝဲသ့ၣ်အဲၣ်ဒိး sponsor ဝဲညီနုၢ်န့ၣ် အစှၤကတၢၢ်အဝဲသ့ၣ်မၤတမၢသ့ၣ်မတၤသ့ၣ်ထဲန့ၣ်ညါမ့ၢ်နီၤ, အဃိသတးန့ၣ် အဝဲသ့ၣ်မ့ၢ် sponsor ဘၣ်ဖုးဒီးအဝဲန့ၣ် ကမ့ၢ်တၢ်ဂ့ၤစ့ၢ်နီၤ, ဒီးအဂၤတမံၤဒီး ပထၢတိၢ်မၤဘူၣ်မ့ၢ်န့ၢ်ဒီး ပအဲၣ်ဒိးဟ့ၣ်လီၤဝဲဒၣ်လၢ အဝဲန့ၣ် တၢ်ဒီသဒၢဒီးဆူချ့နီၤ, ဆူချ့လၢအဝဲန့ၣ် တၢ်ကကူစါယါဘျါဒီးသုးမုၢ်သံၣ်ဘိနီၤ, ဒိနကွၢ်ဝဲဒၣ်နီၤ, အဝဲအံၤန့ၣ် ပှၤဖိသၣ်ပိာ်ခွါဖိတဂၤနီၤ ဘၣ်ဝဲဒၣ်မ့ၣ်ပိၢ်နီၤ, ဘၣ်ဝဲဒၣ်မ့ၣ်ပိၢ်ဒီးပထံလီၢ်ကီၢ်ပူၤတၢ်ဆါဟံၣ်ဆါဒၢသ့ၣ်မးတအိၣ်ဘၣ်နီၤ, ပှၤဟဲဆှၢပှၤဘၣ်လဲၤဝံအီၤနီၤ, ခီၣ်ထံကျိဟဲလၢမုၢ်ယူၤနီၤ, အဃိသတးန့ၣ် နကွၢ်စးအစုခံခီလၢာ်နီၤ, ဘၣ်ဒိနီၤ, အမဲာ်သးနာ်က့ ဘၣ်ဒိဖးအါညါနီၤ, တၢ်မၤဘၢန့ၢ်အမဲာ်သးဘၣ်ဆၣ်ဒီးအစုန့ၣ် နကွၢ်န့ၣ်အစုန့ၣ် သုးဝံၤတဘျုးဘိန့ၣ် နတယာ်ဘၣ်လီၤမ့ၢ်နီၤ. အဃိသတးန့ၣ် ဘၣ်ဃးဒၣ်တၢ်ဂ့ၢ်တခါန့ၣ် ဘၣ်ဆၣ်ဒီးတၢ်ဂ့ၢ်ကီအိၣ်စ့ၢ်ကီးဝဲဒၣ်လၢကဆှၢဝဲဒၣ်စ့နီၤ, ဆှၢစ့ဝဲန့ၣ် တၢ်ကီတၢ်ခဲမးနီၤ, ဆှၢစ့လၢယဘၣ်ပူၤန့ၣ် အါတလၢလံ ယဆိကမိၣ်ယကမၤဒ်လဲၣ်သ့ၣ်ညါ, ယကလဲၤပဲာ်ကွံာ်ဘၣ်, ကလဲၤပဲာ်ကွံာ်ဘၣ်, ယကလဲၤအိးထီၣ်ဘၣ်လၢအဂၤတဖျၢၣ် ယကဆှၢဂၤဒီးနီၤ. ဆိကမိၣ်ယကမၤဒ်န့ၣ် ဘၣ်ဆၣ်ဒီး သူၣ်ဘီၣ်သးစၢ်သ့ၣ်မ့ၢ်အိၣ်န့ၣ်မ့ၢ်နီၤ, မ့ၢ်မၤစၢၤဝဲလၢဆှၢစ့န့ၣ် ကမ့ၢ်တၢ်ဂ့ၤမ့ၢ်နီၤ. ဘၣ်မနုၤအဃိလဲၣ်, အဝဲသ့ၣ်မ့ၢ်ဆှၢလီၤတစဲးတမှဲန့ၣ် အဝဲန့ၣ် တဖျါလၢပဒိၣ်ဘၣ်မ့ၢ်နီၤ. ဒီးအဝဲသ့ၣ်သူၣ်ဘီၣ်သးစၢ်လီၤဒ်န့ၣ် တမ့ၢ်အီၤ food stamp Medicaid ဟံၣ်ဖိဃီဖိကန့ၣ်ဘၣ်ဒ်န့ၣ် တၢ်ဘျးစဲတအိၣ်ဘၣ်အဃိန့ၣ် ယအဲၣ်ဒိးလၢသးစၢ်သ့ၣ်တဖၣ်ကမၤစၢၤယၤမ့ၢ်နီၤ. တခါန့ၣ်အီၤဒ်န့ၣ် ပကဃုကျဲအဃိသတးန့ၣ် ပကဆှၢလီၤတိၢ်မၤဘူၣ်တဘျီတဘျီအဂီၢ်န့ၣ်မ့ၢ်နီၤ. ကဲတၢ်ကီတၢ်ခဲ Hello ဂီၤလၢအဂ့ၤ ကီၢ်သူလ့ၤ အဝဲန့ၣ်မ့ၢ်ပလိၣ်ဘၣ်ဝဲဒၣ်နီၤ တၢ်ဆါဟံၣ်နီၤ clinic မ့ၢ်နီၤ. အဃိသတးန့ၣ် ယကပာ်လီၤဝဲဒၣ် information ပှၤလၢအဲၣ်ဒိးဟ့ၣ်ကူၣ်ဟ့ၣ်ဖးနီၤ လၢကဘၣ်ဃုအါထီၣ်တိၢ်မၤဘူၣ်ဒ်လဲၣ် ဘၣ်မနုၤအဃိလဲၣ် ပဃ့သုအဝဲန့ၣ် တိၢ်မၤဘူၣ်ဒီးယံၤ ပဃ့ ပာ်မဲာ်သးတဘၣ်က့ဘၣ် ဘၣ်မနုၤအဃိလဲၣ်နီၤ ပှၤကိးဂၤဒဲးဘၣ်မၤတၢ်နီၤ ဒီးဘၣ်ဟ့ၣ်ဟံၣ်လဲဃီလဲနီၤ နတၢ်သ့ၣ်န့ၣ် ပနၢ်ပၢၢ်လီၤမ့ၢ်နီၤ. အဃိသတးန့ၣ် ပကဘၣ်ဃုအါထီၣ်လၢကျဲအဂၤဒ်လဲၣ်မ့ၢ်နီၤ. ဒ်သိးပမ့ၢ်အထၢဝဲဒၣ်တိၢ်မၤဘူၣ်လၢအဝဲန့ၣ် ပှၤထူဘီဆၢကတီၢ်န့ၣ် အကဲယဲ ဘၣ်မနုၤအဃိလဲၣ် ပှၤအါမ့ၢ်နီၤ ပှၤဟဲအါအဃိသတးန့ၣ် လၢန့ၣ်ဟးဖၢနုာ် 5 ဘး လၢန့ၣ်ဟးဖၢနုာ် 10 နီၤ လၢန့ၣ်ဟးဖၢနုာ် 1 ဘးသ့ၣ် တၢ်ဂ့ၢ်ကီတအိၣ်ဘၣ်နီၤ. စုအါခီပာ်ဖှိၣ်ဘျီဒ်န့ၣ်နီၤ အကဲထီၣ်လိၣ်ထီၣ်မ့ၢ်နီၤ. အဃိသတးန့ၣ် မ့ၢ်ဒၣ်တခါ Okay နီၤ, ဒီးခဲအံၤန့ၣ်နီၤ ယအဲၣ်ဒိးပာ်ဖျါန့ၢ်ဝဲဒၣ်သုတၢ်ကစီၣ်နီၤ, တၢ်ကစီၣ်ကလုာ်ကလုာ်နီၤ, ဆိကတၢၢ်ပကွၢ်စးဒၣ်ဃ့အီၣ်ဒၣ်လံနီၤ, တပာ်စံးအနဲယီၤလံစး ဒီးထံဒိၣ်ခိၣ်ယွၤလီၤဝဲဒၣ်နီၤ, ထံဒိၣ်ခိၣ်ယွၤလၢတၢ်လီၢ်အါမးနီၤ, ဒီးတမ့ၢ်ထဲထံဂုၤကီၢ်ဂၤဘၣ်နီၤ, အဝဲအံၤန့ၣ်လၢကီၢ်ပယီၤနီၤ, ကီၢ်ပယီၤလၢအဝဲန့ၣ်ဘျံးတဝဲၢ်ပာ်စ့ၢ်ကီးနီၤ, ဘျံးတဝဲၢ်ပာ်စ့ၢ်ကီး ထံဒိၣ်ခိၣ်ယွၤစ့ၢ်ကီးဝဲဒၣ်နီၤ, မူခိၣ်စူၤဝဲဒၣ်နီၤ, မူခိၣ်စူၤဝဲဒၣ်ဒိၣ်ဒိၣ်ကလဲာ်ဒီးသုထံၣ်ဝဲဒၣ်အသိးလီၤနီၤ, နကွၢ်ဝဲဒၣ်ထံဒိၣ်တုၤဒၣ်လဲာ်လၢပှၤဟံၣ်ခိၣ်သ့ၣ်မတၤသ့ၣ်န့ၣ်နီၤ, အဝဲန့ၣ် ဘူးကဘၢဃၣ်ဃၣ်ညါနီၤ, ဒီးတၢ်လီၢ်ဝဲအံၤန့ၣ် မ့ၢ်ဝဲဒၣ် ကၠၣ်အ့စ့ကၠံနီၤ, ကၠၣ်အ့စ့ကၠံ မြို့နယ် နီၤ, ပှၤဂၤ 400 နီၤ, ခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ, ထံဒိၣ်ခိၣ်ယွၤတၢ်ကီတၢ်ခဲနီၤ, အဝဲန့ၣ် မြဝတီ တၢ်ကစီၣ်လါ July 26 သီပာ်ဖျါဝဲဒၣ်နီၤ, ယိၤဒီးကီၢ်ပယီၤကီၢ်ဆၢလၢ ကညီကီၢ်စဲၣ် ကၠၣ်အ့စ့ကၠံ မြို့ ဖဲန့ၣ်န့ၣ်နီၤ, မူခိၣ်စူၤဝဲဒၣ်တပယူာ်ဃီနီၤ, ဒီးထံဟဲထီၣ်ဝဲဒၣ်လၢ ဇမံနီၤ, ဇမံမြစ်နီၤ, ဇမံထံကျိနီၤ, အဃိသတးန့ၣ်နီၤ, ဟံၣ်ဃီလၢအအိၣ်ဘူးဝဲဒၣ်လၢထံကျိကပၤသ့ၣ်တဖၣ်နီၤ, အမှတ် 2 ရပ်ကွက်, အမှတ် 3 ရပ်ကွက်, အမှတ် 6 ရပ်ကွက်နီၤ, ပှၤ 400 ဃၣ်ဃၣ်န့ၣ်နီၤ, အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ထံဒိၣ်ခိၣ်ယွၤတၢ်ကီတၢ်ခဲမ့ၢ်နီၤ, လၢအပူၤကွံာ်တနံၤစ့ၢ်ကီးနီၤ, တၢ်လီၢ်လၢအကစီၤဖုၣ်သ့ၣ်တဖၣ် ထံထီၣ်ဝဲဒၣ်တုၤလၢအပ့ၤ 10 နီၤ, ဟံၣ်ဒီတဖျၢၣ်လီၤဘျၢဝဲဒၣ်နီၤ, လၢအမှတ် 3 ရပ်ကွက် ဒီးအဝဲန့ၣ်တၢ်လီၢ်ဖဲန့ၣ်စ့ၢ်ကီးဒီး တၢ်ကီတၢ်ခဲအိၣ်ဝဲဒၣ်အါမးနီၤ, အဃိသတးန့ၣ်နီၤ, တနံၤညါအံၤန့ၣ် ကီၢ်ပယီၤဝဲဘၣ်ကွၢ်ဆၢၣ်မဲာ်ဒၣ်အါမးနီၤ, အဝဲန့ၣ်တၢ်ဆူးတၢ်ဆါနီၤ, ပယီၤသုးမီၤစိရိၤပူထီၣ်လီထီၣ်တၢ်, တၢ်ဆူးတၢ်ဆါဘျီဒ်န့ၣ် ထံဒိၣ်ခိၣ်ယွၤနီၤ, အဝဲန့ၣ်မ့ၢ်ဒၣ်ကညီကီၢ်စဲၣ်လီၤနီၤ, အဃိသတးန့ၣ် အဝဲန့ၣ်တၢ်ကီတၢ်ခဲအိၣ်ဝဲဒၣ်အါမး, ဒီးအဝဲန့ၣ်နီၤ ပာ်ဖျါထီၣ်ဝဲဒၣ်လၢအဝဲန့ၣ် ပှၤမုၢ်ပှၢ်တဂၤနီၤ, အဝဲန့ၣ် အဒၢဝဲဒၣ် 7 လါမ့ၢ်နီၤ, လၢထီၣ်တထူၣ်နီၤ, ထီၣ်တထူၣ်ဝဲန့ၣ်ဝ့ၢ်နီၤ, ရခိုင်ယိုလေသဝီဖဲန့ၣ်နီၤ, တဲဒၣ် ပှၤမုၢ်ဒၢတဂၤအံၤန့ၣ်နီၤ, အသံဝဲဒၣ်လၢ COVID တၢ်ဆါမ့ၢ်နီၤ, အံၤန့ၣ်အဒၢဝဲဒၣ် 7 လါနီၤ. ဒီးအဝဲအံၤန့ၣ် ပယီၤမုၣ်နီၤ, ပယီၤမုၣ်ဒၣ်ဝဲနီၤ, သူၣ်ခုသးခုဝဲဒၣ်နီၤ, တဲဒၣ်ဒ်လဲၣ်နီၤ, တဲဝဲဒၣ်လၢ KIA ကို အပြတ်တိုက်မယ်လို့ ဆုံးဖြတ်ပြီး စစ်ထဲဝင်ခဲ့တာပါရှင်နီၤ, တဲဒၣ်ကဒုးပျီကွံာ်ဝဲဒၣ် KIA အဃိန့ၣ် နုာ်လီၤလၢသုးပူၤလၢကဒုးပျီကွံာ် KIA နီၤ, KIA ကို တိုက်ပြီးရင် AA ကို သွားတိုက်မယ်ဆိုရင် အားပေးမှာလားရှင်နီၤ, တဲဒၣ် ဒုးဝဲဒၣ် KIA မ့ၢ်ဝံၤန့ၣ်နီၤ, ကလဲၤဒုးဝဲဒၣ် AA မ့ၢ်နီၤ, အဃိသတးန့ၣ်နီၤ, အလဲၤဒုးဝဲချုးဧါ, အလဲၤဒုးဝဲချုးဧါ, အကဲထီၣ်ဝဲဒၣ် မြေဩဇာ နီၤ, အဃိသတးန့ၣ်နီၤ, ဘၣ်စဲးဒုးလၢဟီၣ်ခိၣ်လာ်လီၤနီၤ, အဝဲန့ၣ် ဒုးတချုးဘၣ် KIA ယါထံးသံနီၤ, အဃိသတးန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်လၢကီၢ်ပယီၤပူၤန့ၣ် အိၣ်ဒံးလီၤနီၤ, အိၣ်ဒံးလီၤ, ဒီးခဲအံၤန့ၣ် ယအဲၣ်ဒိး ဒုးသ့ၣ်ညါဝဲဒၣ်တစဲးဖိနီၤ. အဝဲန့ၣ်လၢ မကွံာ်အံၤနီၤ, လၢအကဲဝဲဒၣ်လၢ ဆီနီၤ, ချင်းကီၢ်စဲၣ်တပၤနီၤ, ချင်း CDM အဖွဲ့တဝဲနီၤ, အနုာ်လီၤဝဲဒၣ်လၢအဝဲန့ၣ် သဝီတဖျၢၣ်လၢအအိၣ်ဘူးဝဲဒၣ်လၢ မင်းတပ်ဝ့ၢ်ခီၣ်ထံးဖဲန့ၣ်နီၤ, လၢလါ July 24 သီန့ၣ်နီၤ, တဲဒၣ်နုာ်လီၤန့ၣ် တခးဘၣ်ကျိနီတထံၣ်ဘၣ်နီၤ, အဝဲန့ၣ်ပယီၤသုး အသုးခိၣ်နီၤတဂၤ ဒီးအဝဲန့ၣ်အသုးဖိဃုဂၤ ဒီးပာ်ဃုာ်ဝဲဒၣ်ဒီးပလံးတဂၤနီၤ, ဟ့ၣ်လီၤကွံာ်ဝဲဒၣ်တၢ်ဆၢကတီၢ်, တၢ်ဆၢကတီၢ်ဝဲလဲၣ်, ဟ့ၣ်လီၤကွံာ်ဝဲဒၣ်တၢ်စုကဝဲၤနီၤ, ပာ်ဃုာ်ဝဲဒၣ်ဒီးကျိ 22 ခိၣ်မ့ၢ်နီၤ, အဝဲသ့ၣ်သ့န့ၢ်ဝဲဒၣ်နီၤ. ဘၣ်မနုၤဃိလဲၣ်နီၤ, သုးသ့ၣ်တဖၣ်န့ၣ်နီၤ တဲဝဲဒၣ်လၢအဝဲန့ၣ် ဒုၣ်တၢ်တကဲလၢၤဘၣ်နီၤ, အဲၣ်ဒိးမၤဝဲဒၣ် CDM နီၤ, အဲၣ်ဒိးဟးထီၣ်ဝဲဒၣ်နီၤ, ဒီးဘၣ်ဆီၣ်ဘၣ်တီၤလၢပှၤလဲၤနုာ်လီၤဒီး ပကတဲဒ်လဲၣ် အဝဲသ့ၣ်ဟးထီၣ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ ပယီၤန့ၣ် အတၢ်ကူၣ်အါမးနီၤ, ပမ့ၢ်မၤန့ၢ်အဝဲသ့ၣ်အပှၤမ့ၢ်ဟ့ၣ်လီၤသးန့ၣ် ပကဘၣ်ကွၢ်စူၣ်ဒ်နီၤ, ဟဲတုၤလၢပှၤကျါဒ်န့ၣ် ဟံးန့ၢ်တၢ်ကစီၣ်န့ၣ် ဆှၢဃဲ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 နီၤ, တသ့ၣ်ညါဘၣ်နီၤ, ကဲဒ်န့ၣ်တဲသ့စ့ၢ်ကီး. ဒီးအဂၤတမံၤန့ၣ်နီၤ ခဲခဲအံၤန့ၣ်နီၤ ပယီၤသုးစ့ၢ်ကီးဝဲဒၣ်သံဝဲဒၣ်ဒီဒူၣ်ဒီထၢလၢ COVID-19 တၢ်ဆါအဃိနီၤ, လၢအဝဲန့ၣ် မင်္ဂလာဒုံတၢ်ဆါဟံၣ်နီၤ, မင်္ဂလာဒုံတၢ်ဆါဟံၣ်န့ၣ် အမံၤဒိၣ်နီၤ, အကဲဒၣ်ပယီၤသုးတၢ်ဆါဟံၣ် ဒ်န့ၣ်အသိးလၢအဝဲန့ၣ် မါတလ့ပယီၤသုးတၢ်ဆါဟံၣ်စ့ၢ်ကီးနီၤ, တဲဒၣ်လၢ အဝဲန့ၣ် oxygen သ့ၣ်တအိၣ်ဘၣ်နီၤ, ပယီၤသုးသ့ၣ်ဒီးအဟံၣ်ဖိဃီဖိနီၤ, အါတက့ၢ်အကဲဒၣ်ဒ်သိးသုးခိၣ်သုးနၢ်သ့ၣ်တဖၣ်န့ၣ်နီၤ, အဝဲန့ၣ်မ့ၢ်ဆိက့နးနီၤ တလၢဘူးကသံမးန့ၣ် တၢ်ဟ့ၣ်အီၤတၢ်ခွဲးတၢ်ယာ်လၢ တၢ်ကူစါယါဘျါ ဘၣ်မနုၤဃိလဲၣ် ကသံၣ်သရၣ်တလၢဘၣ် တၢ်လီၢ်တၢ်ကျဲတလၢဘၣ်မ့ၢ်နီၤ. အဃိသတးန့ၣ် တဲဒၣ်သုးခိၣ်တဂၤ အကဲဒၣ်လၢအဝဲန့ၣ် တၢ်ယ့မူသ့ၣ်အပတီၢ်ညါနီၤ, လဲၤတၢ်ဆါဟံၣ်လွံၢ်ဘျီယါ တဒိးန့ၢ်ဘၣ်တၢ်ကူစါယါဘျါဘၣ်နီၤ, ခီဖျိလၢပှၤအဂၤနီၤ အိၣ် သုးမ့ၢ်နီၤ အဂၤမ့ၢ်နီၤ ဆိက့ဆါဘီအိၣ်အါတလၢမ့ၢ်နီၤ. အဃိသတးန့ၣ်နီၤ လၢသုးပူၤစ့ၢ်ကီးနီၤ ပယီၤသုးစ့ၢ်ကီးသံဝဲဒၣ်အါမးနီၤ, ဒီးမ်ကသံဝဲဒၣ်အါန့ၣ်တက့ၢ်နီၤ. အနံၤမးန့ၣ်နီၤ ပကျိချံပှၢ်သးကလၢာ်စှၤဝဲဒၣ်တစဲးနီၤ. အဝဲန့ၣ်ပှဲၤအံၤလီၤနီၤ, တဟါညါအံၤန့ၣ်နီၤ ကမ့ၢ်ဝဲဒၣ်ပှဲၤအံၤလီၤနီၤ. ယကတဲပျးသုသကိးမုၣ်လၢတၢ်အီၣ်ဘၣ်အကျဲနီၤ, တဲဒၣ် နဝၤမ့ၢ်ဟ့ၣ်သူနၤစ့တလါ တကလးဘါ, နဃုနဝၤအဂၤ 10 တလါနကန့ၢ်ဘၣ်တကလီၤညါ. မတၤကမၤတဂၤလဲၣ်လၢ တၢ်အီၣ်ဘၣ်အကျဲတဲဝဲဒၣ်. အဲၣ်ဒိးပျးန့ၢ်သုတၢ်လီၤနံၤတစဲးဖိနီၤ, သုကွၢ်ဝဲဒၣ်ပှၤတဂၤအံၤလီၤနံၤမးလီၤ, အတဟံးဘူးမးနီၢ်လီၤ အကၠီပှၢ်အံၤ. ကွၢ်ကွၢ်ခဲကနံၣ် မၤမတၤဒ်လဲၣ်န့ၣ် ကွၢ်ထံAbagore, tugarukeyo tushutame. Omwami Katariho, ori omugore otasiga omukyara enyima. Ori omugore waiza aheeru, niinyija kukushaba otambure mpora mpora n'omukyara waawe, mugaruke omu ntebe zaanyu mpora mpora. Mwebare munonga, mwebare. Mukama waitu asiimwe ab'eishe-emwe. Mukama waitu ပှၤတဂၤအံၤဒ်အဲၣ်အမါသပှၢ်တၢၢ်လီၤ. ပှၤမၤဘူးဒဲးနီၤစဲးဘၣ်လၢအအိးထီၣ်နီၢ်ကဝဲတခါန့ၣ် အဒဲမဲာ်သီတစဲးဝဲန့ၣ် ယစဲးသပှၢ်လီၤဖဲလဲၣ်. Okay နီၤ, သးဟါညါအံၤကမ့ၢ်ဝဲဒၣ်ပှဲၤအံၤလီၤနီၤ. တၢ်ဘျုးကိးဂၤဒဲးနီၤ, တဘၣ်သးပ့ၤနီၣ်ဂံၢ်ဘါလၢ thumbs up တဂ့ၤနီၤ, subscribe လၢ channel ဖီလာ်နီၤ, ကွဲးလီၤစ့ၢ်ကီးဒၣ် comment န့ၣ်တက့ၢ်. နၤလၢအဂ့ၤကိးဂၤဒဲးနီၤ, ထံၣ်လိာ်သးလၢခဲမုၢ်ဆ့ၣ်နီၤ.